ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 12 သီ, 2023 ဒီးပကမၤလိသကိးလံာ်ခံကွဲးနီၣ်တၢ်အဆၢဒိၣ် 14, အဆၢဖိ 1 ပၢၢ်လၢ 15 လီၤ. ဆိပဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်ဘၣ်နသးတက့ၢ်. မုၢ်တနံၤအံၤ ပတၢ်မၤလိကစၢ်ယွၤအကလုၢ်ကထါစ့ၢ်ကီး, မ်ကမ့ၢ်တၢ်ဘၣ်ကစၢ်ယွၤအသး, ကစၢ်ယွၤကဖှူပှၤဒီးကစၢ်ယွၤအသးစီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ ပဝဲတဂၤတဂၤ ပဝဲဟံၣ်ဖိဃီဖိဒူၣ်ထၢ, ဒူသဝီတၢ်အိၣ်ဖှိၣ်ဖိ, ဒူၣ်စံၣ်ပြံသွါမုၣ်ဒီးခွါ, လီၤဘုလီၤယံၤ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ လဲၤက့ၤအိၣ်ဆိးဖံးမၤတမံၤလၢ်လၢ်, ကွၢ်လီၤပှၤဆိၣ်ဂ့ၤက့ၤပှၤဖှ့သးနၤခဲလၢာ်, ထဲလၢနဖိခွါယ့ၣ်ၡူးခရံာ်အမံၤအဃိလီၤပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ်အဆၢဒိၣ် 14, ဆၢဖိ 1 ပၢၢ်လၢ 15 န့ၣ်လီၤ. အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်အီၤန့ၣ် ပာ်ဖျါထီၣ်ဝဲဒၣ်လၢစီၤပၤအၤစါ မၤနၢၤကွံာ်ပှၤကူၡ်ဖိသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် စီၤပၤအၤစါပၢတၢ်လၢ BC 911 ပတုၤလၢ BC 870 လၢ 41 နံၣ်အတၢ်ပၢအပူၤအံၤန့ၣ်လီၤ. အဝဲအိၣ်ဒံးဒီးတၢ်သးတီဒီးယွၤလၢအသးဒီဖျၢၣ်ညါဒီစိၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လၢခ့ခါကျိာ်လီၤ. Harper's Study Bible န့ၣ် ပာ်ဖျါထီၣ်ဝဲဒၣ်လၢ အဆၢဒိၣ် 14, 15 ဒီး 16 န့ၣ် မ့ၢ်ဝဲဒၣ် စီၤအၤစါအတၢ်ပၢ the reign of Asa အံၤန့ၣ်လီၤ. အဆၢဒိၣ် 14 အံၤန့ၣ်န့ၣ် ဟ့ၣ်ဒံးဃာ်ဝဲတၢ်ဂ့ၢ်ခံမံၤလီၤ. တၢတမံၤအံၤန့ၣ် faithful Asa blessed of God ပှၤလၢအသးတီဒီးကစၢ်ယွၤစီၤအၤစါန့ၣ် ဘၣ်တၢ်ဆိၣ်ဂ့ၤလၢယွၤလီၤ. ဒီးခံမံၤတမံၤအံၤန့ၣ် Asa defeat Zerah of Egypt စီၤပၤအၤစါမၤနၢၤဝဲဒၣ်အဲၤကူပတူးအစီၤပၤ စရၤ စ့ရၤ အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ် ဒ်မ့ၢ်ဝဲဒၣ် တၢ်ပျံၤယွၤကူၡ်လီၤဘၣ် ယူဒၤအၤစါမၤနၢၤတၢ်အံၤန့ၣ်လီၤ. အခီပညီန့ၣ်န့ၣ် အဝဲသ့ၣ်ဟဲထီၣ်ဒီးအသုးဖိအါအါဂီၢ်ဂီၢ် လၢအကလးအကလီၢ်အကကွဲၢ်လီၤ. ဒီးဘၣ်ဆၣ်က့ တၢ်ပျံၤယွၤန့ၣ် လီၤဘၣ်လၢအဝဲသ့ၣ်အလိၤ, ဒီးယူဒၤအစီၤပၤစီၤအၤစါန့ၣ် မၤနၢၤတၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ် မ့ၢ်ဝဲဒၣ်ဖဲအဆၢဖိ 2 လီၤ. အဆၢဒိၣ် 14 အဆၢဖိ 2 န့ၣ်စံးဝဲဒၣ်, ဒီးစီၤအၤစါမၤတၢ်လၢအဂ့ၤ, ဒီးတၢ်လၢအလိၤ လၢယွၤအကစၢ်အမဲာ်ညါလီၤ. စီၤပၤအၤစါန့ၣ် မၤတၢ်လၢအဂ့ၤ ဒီးမၤတၢ်လၢအလိၤ လၢကစၢ်ယွၤအမဲာ်ညါအံၤန့ၣ်လီၤ. ဒီးတၢ်ကတိၤလၢညါန့ၣ် စီၤအၤစါကိးထီၣ်ကစၢ်ယွၤဒီးစံးဝဲဒၣ်, လၢအအါမ့ၢ်ဂ့ၤ, လၢအစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် တၢ်လၢပအဲၣ်ဒိးတဲန့ၣ် အါစှၤယွၤမဲာ်တလီၤဆီ ပှၤဂီၢ်မုၢ်လၢအအါမ့ၢ်ဂ့ၤ, ပှၤဂီၢ်မုၢ်လၢအအါစ့ၢ်ကီးန့ၣ် နတဘၣ်ပျံၤအီၤဘၣ်. နပှၤဂီၢ်မုၢ်လၢအစှၤစ့ၢ်ကီးန့ၣ် အခီပညီ နကပျံၤဒုၣ်ဒါအလီၢ်တအိၣ်ဘၣ်. လၢယွၤအမဲာ်ညါန့ၣ် အါဂ့ၤစှၤဂ့ၤန့ၣ် တလီၤဆီဘၣ်ဒီး အခီပညီန့ၣ် သန့ၤယွၤမံၤ မၤနၢၤထီအံၤန့ၣ်လီၤ. နမ့ၢ်သန့ၤနသးလၢကစၢ်ယွၤအမံၤန့ၣ်န့ၣ် နကမၤနၢၤတၢ်ထီဘိတဘိယူၢ်ဃီအံၤန့ၣ်လီၤ. အဃိသတးဒီး တၢ်ကတိၤလၢညါန့ၣ် တၢ်လၢပအဲၣ်ဒိးစံးဝဲဒၣ် အါစှၤမဲာ်ညါတလီၤဆီ သန့ၤယွၤမံၤ မၤနၢၤထီအံၤန့ၣ်လီၤ. ကိးယဲၢ်ဖျၢၣ်ညါခံဘ့ၣ် အဝဲအံၤန့ၣ်န့ၣ် မ့ၢ်တၢ်လၢအစှၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤမၤအါထီၣ်က့ၤသ့ဝဲဒၣ် ဒ်ပှၤဂီၢ်မုၢ်ယဲၢ်ကထိအီၣ်အီၤတလၢာ်အံၤဘၣ်န့ၣ်လီၤ. မုၢ်ကမဲအတိၢ်ခံဘ့ၣ် မ့ၢ်တၢ်လၢအစှၤလီၤ. ဘၣ်ဆၣ်က့န့ၣ်ဒီး အါန့ၢ်ဒံးပှၤထူးပှၤတီၤသ့ၣ်တဖၣ်လၢအတ့ၢ်လီၤတၢ်မၤဘူၣ် လၢတၢ်လုၢ်ဟံၣ်အပူၤအံၤန့ၣ်လီၤ. အဃိသတးဒီးအါစှၤ ယွၤမဲာ်တလီၤဆီ သန့ၤယွၤမံၤ မၤနၢၤထီအံၤန့ၣ်လီၤ. အဃိသတးနတၢ်အိၣ်မူ နမ့ၢ်ထိၣ်ကွၢ်လၢပှၤကညီအတၢ်ထိၣ်န့ၣ်န့ၣ် တဘျီတခီၣ်ဒီးကမ့ၢ်တၢ်လၢအအါကိၢ် ကမ့ၢ်လၢအစှၤကိၢ် ဘၣ်ဆၣ်က့န့ၣ်ဒီး လၢကစၢ်ယွၤအမဲာ်ညါန့ၣ် တလီၤဆီဘၣ်. တၢ်လၢနကမၤနၢၤတၢ်အဂီၢ်န့ၣ် နဘၣ်သန့ၤနသးလၢကစၢ်ယွၤအမံၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယွၤဒုးအိၣ်ဘှံးအါစှၤကီၢ် အခီပညီန့ၣ် ကစၢ်ယွၤမ့ၢ်လၢအဝဲမၤတၢ်လၢအဂ့ၤ ဒီးတၢ်လၢအလိၤလၢကစၢ်ယွၤအမဲာ်ညါအဃိသတးဒီး ကစၢ်ယွၤဒုးအိၣ်ဘှံး စီၤအၤစါ ဒီးအဝဲန့ၣ်အထံအကီၢ်ဒီတဘ့ၣ်ညါန့ၣ် အိၣ်ဘှံးဘၣ်ဝဲဒၣ်န့ၣ်လီၤ. တ့ဝ့ၢ်သုးမုၢ်မၤဆူၣ်ထီၣ်အံၤန့ၣ်လီၤ. အဝဲတ့ဝ့ၢ်ဒီး အဝဲသုးမုၢ်သံၣ်ဘိဆၢန့ၣ် အဝဲမၤဆူၣ်ထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 8 လီၤ. အဆၢဖိ 1 ပတုၤလၢ 8 န့ၣ်စံးဝဲဒၣ်, ဒီးစီၤအဘံယၤ မံဝဲဒီးအပၢ်တဖၣ်, ဒီးပှၤခူၣ်လီၤကွံာ်အီၤလၢစီၤဒၤဝံးအဝ့ၢ်ပူၤ, ဒီးအဖိခွါစီၤအၤစါ ကဲထီၣ်စီၤပၤလၢအလီၢ်န့ၣ်လီၤ. ဒီးအမုၢ်နံၤတဖၣ်န့ၣ် ထံဧိၤကီၢ်ဧိၤ အိၣ်မုာ်ဝဲဆံဆဲၣ်နံၣ်လီၤ. အခီပညီန့ၣ် ထံကီၢ်န့ၣ်အိၣ်ဘှံးဝဲဒၣ်လၢတၢ်ဒုးတၢ်ယၤအိၣ်မုာ်အိၣ်ခုၣ်ဝဲလီၤ. အဆၢဖိ 10 အံၤန့ၣ် ပဖးဝံၤလံ တၢ်ကလုၢ်ထူအံၤန့ၣ်, ဒီးစီၤအၤစါမၤတၢ်လၢအဂ့ၤဒီးတၢ်လၢအလိၤ လၢယွၤအကစၢ်အမဲာ်ညါလီၤ. တဘျီတခီၣ်န့ၣ် ပမၤတၢ်ဂ့ၤ, ဒီးအခီပညီ ပလဲၤ ပအဲၣ်ဒိးဒီတံၤဒီသကိးဒီး ပှၤအၢပှၤသီဘၣ်ဆၣ်တလိၤ, အဃိသတးန့ၣ်န့ၣ်ဒီး တလိၤလၢကစၢ်ယွၤအမဲာ်, နမၤဂ့ၤမၤဘျုးတၢ်, နဟ့ၣ်သးကညီၤတၢ်ယဲန့ၣ် မ့ၢ်တၢ်လၢအဂ့ၤလီၤ. အဃိသတးစီၤပီလူးစံးဝဲဒၣ်လၢ ယမ့ၢ်ဟ့ၣ်လီၤယနီၢ်ခိဒီဂၤညါဘၣ်ဆၣ်က့န့ၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် မ့ၢ်တၢ်ကလီကလီလီၤ. တၢ်လၢအဂ့ၤ ဒီးတၢ်လၢအလိၤလၢကစၢ်ယွၤအမဲာ်ညါ, အခီပညီ ပကမၤကစၢ်ယွၤအတၢ်ဘၣ်အသး, ဒီးပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးပသုတသန့ၤပသး လၢကစၢ်ယွၤအဂုၤအဂၤတဖၣ်တဂ့ၤလီၤ. ဒီးအဆၢဖိ 3 န့ၣ်, ဒီးမၤဟးဂီၤကွံာ်ပှၤတခီဘီမုၢ်ဖိအတၢ်လုၢ်လီၢ်တဖၣ်, ဒီးတၢ်အလီၢ်ထီၣ်ထီတဖၣ်, ဒီးမၤကၢ်လီၤကျဲကွံာ်တၢ်ဂီၤတဖၣ်, ဒီးကူၣ်ကွံာ်အၡ့ရၤ, ဒီးမၤလိာ်ယူဒၤဒ်သိးကဃုန့ၢ်ယွၤအပၢ်တဖၣ်အကစၢ်, ဒီးတိၢ်န့ၢ်တၢ်သိၣ်တၢ်သီဒီးတၢ်မၤလိာ်လီၤ. အဃိသတးန့ၣ်ဒီး အဝဲန့ၣ်တၢ်လၢအလိၤလၢကစၢ်ယွၤအမဲာ်ညါ, လၢနကမၤဟးဂီၤကွံာ် ပှၤတခီဘီမုၢ်ဖိအတၢ်လုၢ်လီၢ်, ဒီးတၢ်လီၢ်ထီၣ်ထီ, မၤလီၤကလဲကွံာ်တၢ်ဂီၤတၢ်ဖီၣ်, ကူၣ်လီၤကွံာ်အၡ့ရၤ, ဒီးမၤလိာ်ယူဒၤဒ်သိးကဃုန့ၢ်ကစၢ်ယွၤအပၢ်တဖၣ်အကစၢ်, ဒီးတိၢ်န့ၢ်တၢ်သိၣ်တၢ်သီ ဒီးတၢ်မၤလိာ်လီၤ. ဒီးမၤဟးဂီၤကွံာ်အတၢ်လီၢ်ထီၣ်ထီတဖၣ် ဒီးတၢ်ဂီၤတဖၣ်လၢယူဒၤအဝ့ၢ်ပူၤ, ယူဒၤအဝ့ၢ်ခဲလၢာ်အပူၤ, ဒီးဘီမုၢ်အိၣ်ဘှီၣ်ကလာ်လၢအမဲာ်ညါလီၤ. တၢ်လၢအမၤတၢထီၣ်တၢလီၤတၢ်ယဲန့ၣ်အိၣ်ဒၣ် တၢ်တဘၣ်သူၣ်ဘၣ်သးကစၢ်ယွၤ, တၢ်သန့ၤသးလၢကစၢ်ယွၤအံၤန့ၣ်လီၤ. အဆၢဖိ 6 န့ၣ်, ဒီးတ့ဝ့ၢ်အိၣ်ဒီးအခိၣ်ဒူတဖၣ်လၢယူဒၤအပူၤလီၤ. အဂ့ၢ်ဒ်အံၤ, ထံဧိၤကီၢ်ဧိၤအိၣ်ဘှံးဝဲလီၤ. ဒီးတၢ်ဒုးတအိၣ်လၢၤဘၣ်လၢနံၤတဖၣ်အပူၤဘၣ်. အဂ့ၢ်ဒ်အံၤ, ယွၤဒုးအိၣ်ဘှံးအီၤလီၤ. အဃိသတးန့ၣ်ဒီး ပမ့ၢ်အဲၣ်ဒိး ပထံပကီၢ်အိၣ်ဘှံး လၢတၢ်ဒုးတၢ်ယၤ တၢ်ဖီၣ်တၢ်ယာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်န့ၣ် အဝဲအံၤန့ၣ်န့ၣ် ပကဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. အဆၢဖိ 7 န့ၣ်, ဒီးစံးလၢယူဒၤ, မ်ပတ့ဝ့ၢ်တဖၣ် ဒီးမၤဝးတရံးအီၤအခိၣ်ဒူ ဒီးတၢၣ်ထီဒီးတြဲၤဒီးနီၢ်ဘိတက့ၢ်. ထံဧိၤကီၢ်ဧိၤ အိၣ်ဒံးလၢပမဲာ်ညါလီၤ. အဂ့ၢ်ဒ်အံၤ, ပဃုယွၤပကစၢ်လီၤ. ပဃုအီၤ, ဒီးဒုးအိၣ်ဘှံးပှၤတခီလၢ်လၢ်လီၤ. အခီပညီ ဒုးအိၣ်ဘှံးပှၤလၢ မုၢ်နုာ်မ့ၢ်ဂ့ၤ မုၢ်ထီၣ်မ့ၢ်ဂ့ၤ ကလံၤထံးကလံၤစိးန့ၣ်လီၤ. ဒီးတ့ဝဲဒီးဘီၣ်ထီၣ်ညီထီၣ်လီၤ. ဒီးစီၤအၤစါအိၣ်ဒီးပှၤသုးမုၢ်လၢအစိၣ်ကတီၢ်, ဒီးဘီဧိၤနၢ်ဧိၤလၢယူဒၤအကျါပှၤ 30,000, ဒီးပ ပှၤလၢအဆိးကတီၤဒီးသူၣ်ထီၣ်ချံၣ်လၢဘံၣ်ယၤမံၣ်အကျါန့ၣ် ပှၤ 28,000 လီၤ. အဝဲသ့ၣ်တဖၣ်ခဲလၢာ် မ့ၢ်ပှၤအဒိၣ်အဆူၣ်အံၤန့ၣ်လီၤ. အခီပညီန့ၣ်န့ၣ် အဝဲအိၣ်ဒီးအသံၣ်မုၢ်သံၣ်ဘိ အါအါဂီၢ်ဂီၢ်ဒီးမ့ၢ်ပှၤအဒိၣ်အဆူၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ကူၡါသံၣ်မုၢ်ဒိၣ်ဟဲထီၣ် အဝဲ ပှၤကူၡါအဖိကၢန့ၣ် အဝဲအံၤန့ၣ်န့ၣ် ပတဲလၢ အမ့ၢ်ဝဲဒၣ် South Egypt မုၢ်မဆါတနံၤညါ modern Southern Egypt, Sudan and Northern Ethiopia န့ၣ် အဝဲပှၤကူၡါဖိကၢန့ၣ် လၢအစိၤဆၢကတီၢ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအိၣ်ဒီးအစိကမီၤအဂံၢ်အဘါအသံၣ်မုၢ်သံၣ်ဘိလီၤ. ဒီးပှၤကူၡါဖိစီၤစ့ရၤ ဟဲထီၣ်ထီဒါအီၤ အိၣ်ဒီးပှၤသုးဖိ 19,000 လီၤ. အဝဲန့ၣ်အိၣ်ဒီးသုးဖိပှၤ 30,000, ဒီးအခီပညီန့ၣ်လၢဘံၣ်ယၤမံၣ်အံၤန့ၣ် 20,000 ဆိုတော့ ကအိၣ် 550,000, ဒီးပှၤဟဲထီၣ်ဒုးအီၤန့ၣ် ပှၤအိၣ် 19,000 လီၤ. ဒီးလ့ခၣ် 300 ဒီးဟဲဝဲဆူမရ့ၡါလီၤ. ဒီးစီၤအၤစါလဲၤထီၣ်ထီဒါအီၤဒီးကတဲာ်ကတီၤ တၢ်ဒုးသုးလၢကစၢၢ်ကဆူးစဖၤသး လၢမရ့ၡါအပူၤလီၤ. ဒီးစီၤအၤစါကိးထီၣ်ယွၤအကစၢ်ဒီးစံးဝဲဒၣ်, အခီပညီန့ၣ်န့ၣ် နမ့ၢ်ကွၢ်လၢသုးမုၢ်သံၣ်ဘိအနီၣ်ဂံၢ်နီၣ်ဖီန့ၣ်ဒ်ဒီး အခီပညီန့ၣ် ပှၤ 19,000 တခီဒီးပှၤ 500,000 န့ၣ်လီၤ. 500,000 တခီဒီး 800,000, ပှၤ 600,000 ဒီးပှၤ 19,000 န့ၣ်လီၤ. အဝဲအံၤန့ၣ် အဃိသတးန့ၣ်ဒီး စီၤပၤအၤစါန့ၣ် ကိးထီၣ်ကစၢ်ယွၤဒီးစံးဝဲဒၣ်, ယွၤဧၢ, လၢအါမ့ၢ်ဂ့ၤ လၢအစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးလီၤ. အခီပညီကစၢ်ယွၤန့ၣ်န့ၣ် မၤစၢၤဒၣ်ပှၤလၢအသန့ၤအသးလၢအီၤလီၤ. အါမ့ၢ်ဂ့ၤ စှၤမ့ၢ်ဂ့ၤန့ၣ် ကစၢ်ယွၤန့ၣ်အိၣ်ဒီးပှၤမၤစၢၤဒၣ်ပှၤ ထီဘိတဘိယူၢ်ဃီလီၤ. ဒီးမၤစၢၤပှၤတက့ၢ်, ယွၤပကစၢ်ဧၢ, အဂ့ၢ်ဒ်အံၤ, ပသန့ၤပသးလၢနၤ, ဒီးပလဲၤထီဒါပှၤဂီၢ်မုၢ်ဖးဒိၣ်အံၤလၢနမံၤလီၤ. ယွၤဧၢ, နမ့ၢ်ပကစၢ်လီၤ. မ်ပှၤကညီအသုတမၤနၢၤပှၤတဂ့ၤ. အဝဲအံၤန့ၣ်န့ၣ် စီၤပၤအၤစါ အဝဲဒၣ်သန့ၤအသးလၢကစၢ်ယွၤ, ဒီးအဆၢဖိ 12 န့ၣ်စံးဝဲဒၣ်, ဒီးကျီကွံာ်ပှၤကူၡ်ဖိလၢစီၤအၤစါအမဲာ်ညါ လၢယူဒၤအမဲာ်ညါ, ဒီးပှၤကူၡ်ဖိဃ့ၢ်ကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ် နမ့ၢ်သန့ၤနသးလၢကစၢ်ယွၤန့ၣ်ဒီး အဝဲန့ၣ်န့ၣ် ကစၢ်ယွၤန့ၣ် ကမၤစၢၤနၤလီၤ. မၤလိသၢန့ၣ် သန့ၤသးနၤမၤစၢၤပှၤ, ယွၤကျီကူၡ်နၢၤအၤစါ. အခီပညီန့ၣ် နမ့ၢ်သန့ၤနသးလၢကစၢ်ယွၤန့ၣ် နကမၤနၢၤတၢ်, ဒီးကစၢ်ယွၤန့ၣ် ကကျီကွံာ်ဝဲဒၣ်ပှၤကူၡ်ဖိ, ဒီးစီၤအၤစါကမၤနၢၤတၢ်အံၤန့ၣ်လီၤ. အဃိသတးန့ၣ်ဒီး ဖိမုၣ်ကပဖးဝံၤလံ, ဒီးစီၤအၤစါကိးထီၣ်ကစၢ်ယွၤဒီးစံးဝဲဒၣ်, ယွၤဧၢ, လၢအါမ့ၢ်ဂ့ၤ လၢအစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်, ယွၤပကစၢ်ဧၢ, အဂ့ၢ်ဒ်အံၤ, ပသန့ၤသးလၢနၤ, ဒီးပလဲၤထီဒါပှၤဂီၢ်မုၢ်ဖးဒိၣ်အံၤလၢနမံၤလီၤ. ယွၤဧၢ, နမ့ၢ်ပကစၢ်လီၤ. မ်ပှၤကညီအသုတမၤနၢၤနၤတဂ့ၤ. ဒီးယွၤကျီကွံာ်ပှၤကူၡ်ဖိလၢစီၤအၤစါအမဲာ်ညါ, ဒီးလၢယူဒၤအမဲာ်ညါ, ဒီးပှၤကူၡ်ဖိဃ့ၢ်ကွံာ်ဝဲလီၤ. ဒီးစီၤအၤစါဒီးပှၤဂီၢ်မုၢ်လၢအအိၣ်ဒီးအီၤန့ၣ် လူၤအီၣ်ပၢၢ်လၢကရၢ် ဒီးပှၤကူၡ်ဖိလီၤဃံၤဝဲ, ဒီးမူထီၣ်က့ၤဝဲတသ့ဘၣ်. အဂ့ၢ်ဒ်အံၤ, ဟးဂီၤဝဲလၢယွၤအမဲာ်ညါ, ဒီးလၢအပှၤသုးမုၢ်အမဲာ်ညါလီၤ. ဒီးပှၤစိာ်ထီၣ်ကွံာ်တၢ်ဂုာ်န့ၣ်အါအါကလဲာ်လီၤ. ဒီးကျီကွံာ်ဝ့ၢ်အိၣ်ဝးတရံးကရၢ်ခဲလၢာ်လီၤ. အဂ့ၢ်ဒ်အံၤ, တၢ်ပျံၤယွၤလီၤဘၣ်အီၤလီၤ. ဒီးဂုာ်န့ၢ်ဝ့ၢ်ခဲလၢာ်အတၢ်ဖိတၢ်လံၤလီၤ. မ့ၢ်တၢ်ဖိတၢ်လံၤအိၣ်ဝဲလၢအပူၤအါအါကလဲာ်အဂ့ၢ်လီၤ. ဒီးကျီကွံာ်အဆၣ်ဖိကီၢ်ဖိအဒၢတဖၣ်အဒဲ, ဒီးစိာ်ထီၣ်ကွံာ်သိဒီးမဲာ်တဲးလဲးဒီးကလၤအူအါကလဲာ်, ဒီးက့ၤက့ၤဝဲဆူယရူၤၡလ့ၣ်လီၤ. အဃိသတးန့ၣ်ဒီး နသန့ၤနသးလၢယွၤန့ၣ် နကမၤနၢၤနဒုၣ်နဒါဒီးနဒုၣ်နဒါယဲန့ၣ် ကပျံၤယွၤ, ဒီးကလီၤဃံၤဒီးတမူထီၣ်က့ၤလၢၤဘၣ်. ဒီးအဝဲသ့ၣ်မၤန့ၢ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ် ဆၣ်ဖိကီၢ်ဖိ အါအါကလဲာ်ဒီးဟဲက့ၤဝဲဒၣ်ဆူ ဝ့ၢ်ယရူၤၡလ့ၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိဝဲဒၣ်လၢ ပကအိၣ်မူမၤတၢ်အဂ့ၤဒီးမၤတၢ်အလိၤ လၢကစၢ်ယွၤအမဲာ်ညါ ဒီးပကဘၣ်မၤဟးဂီၤကွံာ် တၢ်ဂီၤတၢ်ဖီၣ် တၢ်လၢအမၤတံာ်တာ် တၢ်ဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ်, ဒီးပကဘၣ်သန့ၤပသးလၢကစၢ်ယွၤ ဒီးကစၢ်ယွၤကဟ့ၣ်ပှၤတၢ်မၤနၢၤလီၤ. အအါမ့ၢ်ဂ့ၤ အစှၤမ့ၢ်ဂ့ၤန့ၣ် ကစၢ်ယွၤဟ့ၣ်ပှၤတၢ်မၤနၢၤသ့လီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူပူၤ ပကသန့ၤပသးလၢကစၢ်ယွၤ ကိးယဖျၢၣ်ညါခံမံၤမ့ၢ်ဂ့ၤ, တိာ်ဖိခံကးမ့ၢ်ဂ့ၤန့ၣ် ပကလုၢ်ထီၣ်ပာ်စီဆှံလၢကစၢ်ယွၤအဂီၢ် လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤ ထံဖိကီၢ်ဖိသ့ၣ်တဖၣ် ဆၢထၢၣ်လၢတၢ်မ့ၢ်တၢ်တီ တၢ်ဃူတၢ်ဖိး ဒီးတၢ်ဘီၣ်တၢ်ညီအဂီၢ်သ့ၣ်တဖၣ် ကထံၣ်န့ၢ်က့ၤ တၢ်တီတၢ်လိၤ တၢ်ဆိၣ်ဂ့ၤဆိၣ်ဝါ လၢကစၢ်အပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.